တၢ်က့ၤယွၤ တုၤလဲၣ်, ညါအီၤဖီထီ, တၢ်လီၤ တၢ်လီၤ, တဲဝဲဒ်နဖီန့ၣ် တၢ်လီၤက့ၤဘၣ်. ကဲနီၤ, တခွဲလီၤလံ တခွဲလီၤလံ, စံးလီၤသးတဂၤတဂၤဒီးလံ. န့ၣ် တခွဲညၣ်ဘၣ်ပဘိလံလီၤ. စးထီၣ်သီသီခဲလၢာ်နီၤ, တကၠိဖိဒီး အ့ၣ်ထုးလဲၤလၢဝဲနီၤ. ညၣ်ဒၣ်ပကွ့အီၤဆၣ်ဂ့ၤရၣ်ဒီး တဒီတပီၢ်ဃုဘၣ်ဘျဲညါဒီး အံၤ, လၢတပီၢ်န့ၣ် ဃုဘၣ်ဘျဲကးဝဲလၢ နွံဘၣ်ဘျဲညါ, နွံဘၣ်ဘျဲအံၤတပီၢ်, နွံဘၣ်ဘျဲညါအံၤ, လၢအဘ့ၣ်ထဲလဲၣ်နထံၣ်ဝဲဒီး, ညၣ်ဖိဒီး ပအဲၣ်အီၤတဘိဘိ ယတအဲၣ်ဆၢဘၣ်န့ၣ်, အံၤဒ်အံၤ, ဖီလၢဟံၣ်န့ၣ်မးန့ၣ် ဖိမါအဲၣ်ဒိးလီၤဒံး သ့ၣ်မဒဲလံ, ဖိသ့ၣ်ကံကဲအံၤ. ဒ့အိၣ်ဒီးဖိလံ, ကမၤကဲလီၤမ့ၣ်အူလဲၣ်. ကုသ့ၣ်မဒဲလံ, ကုသ့ၣ်မဒဲလီၤ ကဖီထီၣ်လီၤလံ, ကၠိဖိဒီး ဒိၣ်ထီၣ်ကသူဖီထီၣ်ကသူဒီး ယမိၢ်ကတပျးဒီး ကဲထီၣ်မ့ၣ်အူ, ပှၤနၤမၤကဲမ့ၣ်အူမုၢ်တံၢ် ထဲတံၢ်, တၢ်နဲမူနီၢ်စီအံၤ, နဲမူနီၢ်စီပကသဲးဂီၤ, သဲးတခါဘၣ်သ့ တၢ်နဲမူနီၢ်စီကနၣ်လီၤအံၤ, ယီဒိၣ်ထံတကျိအံၤမ့ၢ်လီၤသံန့ၣ်ဘၣ်လီၤ, အိၣ်လီၤအံၤဒီး, ချီထံ, မၤဟ့ၣ်ကၠိထံန့ၣ်ဝံၤ, လီၤအီၣ်လၢပှၤ အံၤပိာ်မၤယဲန့ၣ်, အဝဲတဘျီသးမ့ၢ်နီၣ်တၢ်ဒီး, နီၣ်တၢ်အိၣ်လၢဟံၣ်တမ့ၢ်ဒံး, ညၣ်ဆၢတံၢ်နီၢ်လၢတၢ်ချၢလၢပှၤပူၤဒီးဝံၣ်သံ, လၢဒဲဒ် sorry, လၢဒဲဒ်ဝဲဖီကၠးနါမးဒီးဝံၣ်မး, တၢ်ဆိကမိၣ်ယမၤတဘျီဝဲလီၤ. ယဝဲဖီလီၤလံ ဖီလီၤလံ, ဖီလီၤနီၤ. ပျး, ထံအိၣ်ဒီးဖိထီၣ်လံ. ဘိလီၤလံ, အိၣ်ဝံၤလဲၣ်, ဘဲရၣ်, သုဘၣ်သးအီၣ်သုကွၢ်လၢ video ပူၤ သုဘၣ်သးအီၣ်သုတအီၣ်ဘၣ်. ပျးအံၤ နမ့ၢ်ဆီလၢနၢၤလီၤအံၤ, ညၣ်တံၢ်အၢညါလီၤဘျဲၣ်, ဘၣ်လံ, ကၠီလီၤ, အကၠီယဲ မံလၢ ဘုလီၤမ့ၤ ဘုလီၤထံလံအံၤ, မ့ၤဖိထံဖိ, သူဖိအံၤ, အဝဲမ့ၢ်တအိၣ်ဒုး, ဖိမ့ၤဖိကသူဖိအံၤ, ထံဆၢလီၤ, ဆၢဘၣ်, အိၣ်လၢတၢ်ညၣ်အူထီၣ်ဝဲ, ဘၣ်သီတနံၤလီၤလံနၤလံ, သးဝဲလံ, ဘၣ်ထံဆၢမူနီၤ, တၢ်ဆံၣ် တၢ်ဆံၣ်မ့ၢ်ပာ်ယဲၢ်ဖိန့ၣ်, ဘၣ်ဟးအီၣ်ကသ့ၣ်ယဲဝံၣ်ဘၣ်, နဘၣ်သးအီၣ်န့ၣ်, တလၢဘၣ်နီၤ လၢခံပမ့ၢ်ဟဲဝဲကိးသ့ၣ်, မ်လၢယကီးဟဲဘၣ်, ညၣ်တံၢ်ကဲ, ညၣ်တံၢ်ကဲအဖုအါလီၤ, အဝဲညၣ်ဒ်ဆၢလီၤဆီလီၤ, အဝဲကီ, အမံၤလီၤဆီဒီး, အမံၤလီၤဆီဒီး နသ့ၣ်အဃံ, ညၣ်ဆၢလီၤဆီလီၤ, အမဲရကၤညၣ်လၢ, ပှၤညၣ်ဆၢမးန့ၣ်, ပှၤညၣ်ဖိဟဲဒံး, ညၣ်တံၢ်ကဲညၣ် တၢ်မၤလီၤဝဲတဲလၢပညၣ်န့ၣ်, ပှၤညၣ်ကိးကိးညၣ်ကူပျိ, ပှၤကိးပှၤကိးပှၤကိးလၢမၤတယၤတဘၣ်, တမံၤမံၤထီၣ်ဝဲရီ မ့ၢ်ကီး, ဘၣ်ဂၤဒ်, ယၤန့ၣ် ကၠိတၢ်မံၤလီၤ, တၢ်မံၤကၠိ, ယိၤဒီး, ခံလါဘျဲၣ်, ယလဲၤကၠီကံလၢထီၣ်အပိာ်တကံဒီး အိၣ်, ကၠီတံၢ်လၢ, တၢ်ယဘိလၢသ့ၣ်ညါပှၤ, အပိာ်တကံမၤမၤကၠီ, တၢ်လၢညါယဘိဆ့ၣ်နီၤယမၤသးယစ့ၢ်ဒီး ကဲ, ဆ့ၣ်နီၤဒၣ်, အဝဲထိၣ်, ထိၣ်ဝဲလၢနကံၢ်ဒုး, ပှၤလၢခံတဘျီန့ၣ် တဲဒီးထံၣ်တၢ်မနုၤလဲၣ် တဲကျၢၤဘၣ်နီၤ လၢခံလၢကးညါ, လၢခံကးညါ, လၢခံဘၣ်ကးညါဝဲ, ကးအီၤဝဲဒီး, ဖီဆၢ, နဘၣ်တဲလီၤ, နဘၣ်တဲလီၤမ့ၢ်ယုၢ်ကဲ, ကးညါမ့ၢ်မ့တမ့ၢ် တဘျီပကဟဲမံမးကဒိ မၤန့ၢ်ဒၣ်မုၢ်ဟါလၢက, ထံလီၤဖးဖျီၣ်အံၤ အိၣ်လၢညၣ်ဃံ ညၣ်ဃံဒီဘျုးပီၣ်လံလီၤ. ဝဲကဲလီၤ, ကဲ driver မုၢ်ဒီး, တနံၤဃီတနံၤ ဃီ, နိဒီးနီၣ်မ့ၢ်လၢပှဲၤဘၣ်, နိဒီးအီၣ်မ့ၢ်ဘၣ်တနံၤ ယအီၣ်မ့ၢ်ဘျီ မၤကိးဟးလၢတၢ်သးပှၢ်လီၤ, တၢ်ပှၢ်နကိးယဲဟဲလီၤဖုလီၤကလးဘၣ်, ဒီးနမိၢ်အံၤ ဟးကွဲး တၢ်ဆွဲဆၢလီၤယကဲ ဟးကွဲးတဘူၣ်ဧါ, ကိၣ်ကဆဲကဲဝဲကသါတပှဲၤ ယဝဲ ကဲ ခိၣ်ရၢကဲလၢ အကီၢ်န့ၣ်ဝဲကၠီၣ်ဒံး တၢ်ဆါတခါအံၤ တၢ်သးဘံၣ်ဝဲဒၣ်နၤယဝဲ, ဝဲပျံၤပှၤ တၢ်ဘၣ်သမုာ်လၢ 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 coronavirus မးခွဲးဆါတဘၣ်, ကိၣ်ကဆဲဒ်ဒၣ် ပှၤကဲတၢ်ခါန့ၣ်လဲၣ်ဒီး တၢ်ဘၣ်ညီအိၣ်စူၤကဘၣ်ကဆဲကဘၣ်ကဆဲ အစဲမ့ၢ်လိာ်ညီယဲၢ်ဖိန့ၣ်မး, ဆိလၢပှၤကညီဂီၢ်န့ၣ် တမ့ၢ်တမ့ၢ်နီၤ, ပှၤကညီန့ၣ် ဟးမၤဘၣ်လီၤ, ပှၤကညီ တဂ့ၤဝဲကဲမတၤ မၤတကဲဘၣ်, လဲၤတခွဲကိးမုၢ်နံၤ coronavirus အီၤနၤ သူၣ်မ့ၢ်ပှ့ၤသးမ့ၢ်ပှ့ၤန့ၣ် ဟဲအီၣ်ဘၣ်မ့ၢ်ဧါ, နက့ၤသးပှ့ၤတ့ coronavirus လီၤမၤကၠီ ပှၤကညီတၢ်ဘၣ်လၢခဲဝဲဒီး အါရံၤဝဲ, အါရံၤ, ယဖးဘၣ်ဒၣ်, လဲၤတၢ်မၤယဲ ဝဲပူၤကဲန့ၣ် လဲၤတၢ်မၤ လဲၤတၢ်မၤ တုၤလၢ company ဘၣ်ဒီဒူၣ်လီၤ ဝဲလဲၤဆဲးပှၤဖျါဒီး ဖျါလၢန့ၣ်လီၤမၤယဲ, တဂၤတဒ်သိးဒီး, တဂၤဒီးတၢ်ဘၣ်ဘၣ် တၢ်ဘၣ်အိၣ်တနၤ, ပှၤလၢအဘီၣ်လၢန့ၣ် မၤဘလီၤဒိၣ်ယဲ တၢ်ကိးသးခံ ကဲလၢ coronavirus တ့ၢ်ဘၣ်, အဝဲန့ၣ်တဲညါဂ့ၤဘၣ်, အီၣ်မ့ၤဒီးကတိၤဒ့လီၤနီၤ, မ့ၢ်တခွါန့ၣ်လၢ ပှၤကၠီၣ်ထံ ဝံၤလီၤဆၢလဲၣ်နီၤ, ပှၤ မူတကိး တဂၤကလံၤ, ကလံၤအူဒီးယၤ, နဆိကမိၣ်ကဲနီၤ, နအိၣ်ဒီးနဖီယဲၢ် ကယံာ်ပှၤကနၣ်ထွဲနီၤ, မ့ၢ်လၢ ဒုးဘျဲၣ်ကန့ၢ်ဖိဧါ, ကန့ၢ်ဖိကဲ, အိၣ်နွဲက့, အဒီးနမ့ၢ်သမံသးကီတခွဲးလၢနွဲ, န့ၢ်ဘၣ်လီၤ, တလိၣ်လၢဘၣ်န့ၣ် သမံသးကီတဂၤ ပှၤကွၢ်ဒဲးလဲၣ် နကွၢ်မိၢ်သ့ၣ်ဟးဝဲဒီး ကွၢ်ဖျါဝံၤသးဝဲဒီး, တညီထီၣ်ထါထါထါ, ဘၣ်တခွဲးနၤ, ကိးဒၣ်ညါမူထီၣ်ရ မ့ၢ်တဲန့ၣ်လၢနီၤ, မ့ၢ်လၢကၠီအံၤ မ့ၢ်ထံတၢ်လၢ ဆိကမိၣ်ဘိဆီဒီးမ့ၢ်ပှဲၤပှဲၤဒီးလၢကၠီဒီး ဆိကမိၣ်, မၤဆိကမိၣ်ယဲ, ဘိ, စၢ်ဝါမးဝဲ, ယမ့ၢ်ခွါကၠီ အံၤ, ဆိကမိၣ်ဒီးတဘၣ်ဒီး, အိၣ်လၢဒၢးဒၣ်, ပှဲၤနဘီသၢဘျီ, ကဒီးဒီးနမူဒီး, နမူဝဲဒီဒူၣ်, ဒီးယဲပှ့ၤယဲဒီး, အိၣ်တယံာ် ပျး, အိၣ်ယံာ်ဖး, တၢ်အိၣ်ယံာ်မ့ၢ်လၢ, တၢ်လၢအိၣ်ဘျီ, မ့ၢ်လၢကီၢ်အိၣ်တယံာ်န့ၣ်, ကီၢ်အိၣ်တယံာ်နီၤ ပူၤကွံာ်တဂၤဝါတဂၤန့ၣ်, ဘၣ်မံၤလၢယၤ, နတဲနတဘျီန့ၣ် ပှၤပျးနီၤ, နတဘျီန့ၣ် အါအါ နတဘျီန့ၣ်, ဒံးဒီဒူၣ်ဒံး, ကဲ, ပဒံးတၢ်ကီနီၤ, အိၣ်ဒံးဒီဒူၣ်သ့ၣ် ဆိကမိၣ်လၢတဘဲအီၤတဂၤဘဲလီၤ, တဂၤလၢခံ တကွၢ်မ့ၢ်ဂ့ၤဒီး share မ့ၢ်အါဒီး comment နီၤ like comment subscribe နီၤ, ပကဒိပျၢ်န့ၢ်သုခါဆူညါနီၤ, သုမ့ၢ်ကဲန့ၣ် like, သုကွၢ်မ့ၢ်မုာ်န့ၣ် share, See you later.